ဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်ကိးဒံကိးဂၤ, တနၤညါအံၤ ဒီပုၢ်ဝဲၢ်သ့ၣ် ယအဲၣ်ဒိးဟဲထိၣ်သတြီၤဂုာ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဘၣ်ဃးဒီးကီၢ်ခံဘ့ၣ်အတၢ်ပာ်သး, ကီၢ်တိခိၣ်တဘ့ၣ် Russia ကီၢ်, ကီၢ်ခံဘ့ၣ်တဘ့ၣ် အမဲရကၤကီၢ်. ကီၢ်ခံဘ့ၣ်အံၤန့ၣ် မ့ၢ်ကီၢ်ဖးဒိၣ်ဒ်သိးသိး, မ့ၢ်ကီၢ်လၢအိၣ်ဒီးသုးမုၢ်သံၣ်ဘိအါအါဂီၢ်ဂီၢ်, အိၣ်ဒီးတၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်, အိၣ်ဒီး nuclear သ့ၣ်တဖၣ်အါအါဂီၢ်ဂီၢ်ဒ်သိးသိးလီၤ. အဃိသတးန့ၣ် ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤ တပျံၤလိာ်သးနီတဂၤဘၣ်. ဘၣ်ဆၣ်သနာ်က့ဒီးန့ၣ် ဖဲအပူၤကွံာ်စှၤသီ ပနၢ်ဟူဘၣ်လၢ Russia န့ၣ် အဝဲဆှၢဃီၤဝဲဒၣ်အကဘီထံ nuclear အကဘီထံလၢအယူၤလၢထံဖီလာ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢ အသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်ဒီး အိၣ်လဲၤဝဲဒၣ်လၢ Cuba အကီၢ်, လဲၤဝဲဒၣ်လၢ Cuba အကီၢ်န့ၣ် တၢ် Russia န့ၣ်သ့ၣ်ညါဝဲဒၣ် တၢ်လၢ Cuba န့ၣ် အတဘၣ်လီၤတီၤဒီးအမဲရကၤဘၣ်. အဃိသတးဒီးန့ၣ် အဝဲဒၣ်မၤဝဲဒၣ်ဒ်န့ၣ် မၤဝဲဒၣ်တၢ်ရ့လိာ်မုာ်လိာ် ဒီးကီၢ်ကိးဘ့ၣ်ဒဲးလီၤ လၢအကွၢ်အမဲရကၤမ့ၢ်တမုာ်ဘၣ်န့ၣ် မၤဝဲဒၣ်တၢ်ရ့လိာ်မုာ်လိာ်လီၤ. ဒ်သိးဒီးပသ့ၣ်ညါတရူးမ့ၢ်ဂ့ၤ တဘၣ်လီၤတီၤဒီးအမဲရကၤဘၣ်, Russia လဲၤရ့ဝဲဒၣ် ဝံၤဘျီန့ၣ် North Korea တဘၣ်လီၤတီၤဒီးအမဲရကၤဘၣ်, Russia လဲၤရ့ဝဲဒၣ်, Iran တဘၣ်လီၤတီၤဒီးအမဲရကၤဘၣ်, Russia လဲၤရ့ဝဲဒၣ်, ထံကီၢ်အိၣ်ဒံးတဘျုးဘ့ၣ်ညါ လၢအတဘၣ်လီၤတီၤဒီးအမဲရကၤဘၣ်. အဃိသတးန့ၣ် ပထံၣ်ဘၣ်လၢထံကီၢ်သ့ၣ်တဖၣ်န့ၣ် Russia လဲၤရ့ဝဲဒၣ်ကိးဘ့ၣ်ဒဲးလီၤ. မၤအါထီၣ်အဖွဲ့အစည်း ထဲပှၤလၢအကွၢ်အမဲရကၤတမုာ်ဘၣ်သ့ၣ်တဖၣ်န့ၣ်လီၤ. အဝဲပာ်ဖှိၣ်ပှၤဂီၢ်ဃုာ်ဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ် ကဲ တၢ်ဂ့ၢ်တၢ်ကျိၤန့ၣ် ယဆိကမိၣ်သးလၢအဝဲဒၣ် Russia ဆှၢဃီၤဝဲဒၣ် အ nuclear ကဘီယူၤထံသ့ၣ်တဖၣ်လဲၤဝဲဒၣ်လၢ Cuba အကီၢ်န့ၣ် တၢ်ဂ့ၢ်တၢ်ကျိၤလၢယတယာ်ကွၢ်န့ၣ် Russia န့ၣ် အသးတမုာ်ဘၣ်. အသးတမုာ်ဘၣ်ဒ်လဲၣ်န့ၣ် အသးတမုာ်ဘၣ်ဟဲသးခီဖျိလၢ အမဲရကၤန့ၣ် ဟ့ၣ်တၢ်ပျဲလၢ Ukraine ကသူဝဲဒၣ်အမဲရကၤကျိချံပှၤဖးဒိၣ် ကျိချံပှၤသၣ်လၢအလဲၤတၢ်ယံၤ လၢအသဟီၣ်ဆူၣ်သ့ၣ်တဖၣ်န့ၣ် အမဲရကၤဟ့ၣ်ဝဲဒၣ် Ukraine တၢ်ခွဲးတၢ်ယာ်လၢကသူဝဲဒၣ်ဆူ Russia အကီၢ်ပူၤန့ၣ် အဃိသတးဒီး ယဆိကမိၣ်သးတၢ်ဂ့ၢ်တခါန့ၣ်လီၤ ကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိးလၢ Russia အဖီခိၣ်ဒိၣ်မး အဃိသတးဒီးန့ၣ် အသးတမုာ်ဘၣ်. တုၤမ့ၢ်လၢအဝဲသးတမုာ်ဘၣ်ဘျီန့ၣ် ပာ်ဖျါထီၣ်ဝဲဒၣ်လၢကဲ မ့မ့ၢ်ကန့ၣ်န့ၣ် ယသ့ၣ်ညါ နၤဒီး Cuba န့ၣ် နတဘၣ်လီၤတီၤဘၣ် ယကလဲၤအိၣ်သကိး Cuba တီတီနဒါဒ့ခံဒံး ကွၢ်ကွၢ်နကမၤဒ်လဲၣ်. ယဆိကမိၣ်သး Putin အတၢ်ပာ်သးတခါအံၤန့ၣ် မ့ၢ်ဒၣ်တၢ်ထိၣ်ဂဲၤထီၣ်အမဲရကၤတၢ်သးထီၣ်လီၤ. အဝဲန့ၣ်ဒီးအတၢ်ပညိၣ်လၢအဂၤတအိၣ်ဘၣ် အိၣ်ဒၣ်အဝဲန့ၣ်လီၤ. ယဆိကမိၣ်ကန့ၣ် အသးတမုာ်ဘၣ်. အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤလၢအပူၤကွံာ် ဖဲအဝဲဒၣ် Russia နုာ်လီၤခး Ukraine န့ၣ် အတၢ်ဂ့ၢ်တၢ်ကျိၤန့ၣ် မၤသးဒ်အံၤလီၤ. မၤသးဒ်အံၤ ဟဲသးခီဖျိလၢ Putin န့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီလၢ Ukraine န့ၣ် ကလဲၤရ့ဒီးကီၢ်မုၢ်နုာ် ဝံၤဘျီန့ၣ်ဒီးကနုာ်လီၤလၢ NATO တုၤမ့ၢ်လၢကဲထီၣ်ကီၢ်မုၢ်နုာ်အပှၤရ့ဒီးကီၢ်မုၢ်နုာ်ဘျီန့ၣ် ဝံၤဘျီန့ၣ် နုာ်လီၤလၢ NATO ဘျီန့ၣ်ဒုး လီၤတံၢ်လီၤ Russia ဒွးဝဲဒၣ်န့ၣ်ဒုး Ukraine အသကိးကအါထီၣ်ဖဲဖဲန့ၣ်န့ၣ် မ့ၢ်ဘၣ်ဒုးမ့ၢ်ဘၣ်ခးန့ၣ်ဒုး မၤဝဲဒၣ်တန့ၢ် မၤဝဲဒၣ်တညီဘၣ်. အဃိသတးဒီးန့ၣ် ခီဖျိလၢအဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ ဒိၣ်ဒိၣ်မုၢ်မုၢ်အဃိသတးန့ၣ် ကရီနုာ်လီၤခးဝဲဒၣ် Ukraine အကီၢ် ဒ်သိးဒီးကဟ့ၣ်ဝဲဒၣ်တၢ်သိၣ်လိသီလိန့ၣ်လီၤ. တိခိၣ်န့ၣ်ဒုးတိာ်ပာ်ဝဲဒၣ်လၢစှၤသီ စှၤနွံအတီၢ်ပူၤ ကမၤနၢၤဝဲဒၣ် Ukraine န့ၣ်လီၤ. ဘၣ်ဆၣ်သနာ်က့ပှၤအတၢ်အံၤယံာ်န့ၢ်အီၤလၢအနံၣ်လံ မၤဝဲဒၣ်တန့ၢ်နီတမံၤဒံးဘၣ်န့ၣ်လီၤ. အဝဲအံၤန့ၣ် Russia အတၢ်ပာ်သးမ့ၢ်ဒၣ် တၢ်ဘၣ်ယိၣ်ဘၣ်ဘီလဲၤလဲၤလီၤ. ဘၣ်ယိၣ်ဝဲဒၣ်လၢပှၤတအိၣ်လၢအတၢ်ကဟုကယာ်အ power ဖးလၢ်လၢၤဘၣ်, ပှၤကဟးဖးဒီးအီၤ ပှၤတဒိကနၣ်အီၤလၢၤဘၣ်. အဃိန့ၣ် ခီဖျိလၢအဝဲဒၣ်အအိၣ်ဒီးတၢ်ပာ်ထီၣ်ထီသး ပှၤကဘၣ်အိၣ်လၢဖးလၢ်လဲၤလဲၤဒ်န့ၣ်အဃိသတးန့ၣ်ဒီး ခီဖျိလၢအဝဲတၢ်ပာ်ထီၣ်ထီသးန့ၣ် နုာ်လီၤခးဝဲဒၣ် Ukraine န့ၣ်လီၤ. ထံကီၢ်လၢအိၣ်ဘူးဒီး Russia သ့ၣ်တဖၣ်န့ၣ် အမံၤလၢ စထၣ် စထၣ် စထၣ်သ့ၣ်တဖၣ်န့ၣ် အါတက့ၢ်လၢထံကီၢ်သ့ၣ်တဖၣ်န့ၣ် ပိာ်မုၣ်ပိာ်ဖးထီၣ်ဒီး Russia ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ ကီၢ်သ့ၣ်တဖၣ်န့ၣ် အါဒၣ်တၢ်တက့ၢ် အိၣ်လၢ Russia အခီၣ်ညါသးဖးလၢ်လဲၤလဲၤလီၤ ဟူးထီၣ်တဘူၣ်ဘၣ်. အဃိသတးဒီးန့ၣ် ဒ်သိးဒီးအဝဲဒၣ် control ထံကီၢ်သ့ၣ်တဖၣ်န့ၣ်အသိးန့ၣ် အဝဲအဲၣ်ဒိး control စ့ၢ်ကီး Ukraine န့ၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးတုၤလၢခဲအံၤ မၤဝဲဒၣ်တန့ၢ်ဘၣ်. အဝဲန့ၣ် Russia အတၢ်ပာ်သး ကဲ လဲၤကဒါက့ၤလၢအမဲရကၤအတၢ်ပာ်သး အမဲရကၤအတၢ်ပာ်သးဒ်လဲၣ်န့ၣ် ထံၣ်ဝဲဒၣ်လံ Russia န့ၣ် ဆှၢဃီၤဝဲဒၣ်အ nuclear ကဘီယူၤထံသ့ၣ်တဖၣ်န့ၣ် လဲၤအိၣ်သကိးဝဲဒၣ် Cuba, လဲၤတုၤဝဲဒၣ်လံနီၤ. ပှၤမုာ်ဂ့ၤမးလီၤ တူၢ်လိာ်ခီၣ်ဆၢလိာ်သး နကွၢ်လီၤအဲၣ်လီၤကွံဒိၣ်မးနီၤ. အဃိသတးဒီးန့ၣ် အမဲရကၤမ့မ့ၢ်ဘၣ်ဖုး Russia ဟ့ၣ်တၢ်အဒိနီၤ, မ့မ့ၢ်ဘၣ်ဖုး Russia ဒီးအ့ဟ့ၣ် နအံၤနီၤ နရ့ဒီး Russia မ့ၢ် နကီၢ်အိၣ်ဘူးဒီးယၤလီၤ. နုာ်လီၤခးတပျၢ်ဃီဝံၤလီၤ. ဘၣ်ဆၣ်နာ်က့ အမဲရကၤအတၢ်ဆိကမိၣ်တမ့ၢ်ပှၤအၢပှၤသီဒ်သိးဒီး Russia ဘၣ်နီၤ, တမ့ၢ်တၢ်ဆိကမိၣ်ဒ်န့ၣ်ဘၣ်. အဃိသတးဒီးန့ၣ် အမဲရကၤတတဲတၢ်နီတမံၤဘၣ်, အိၣ်ဒၣ်တၢ်ခိးကွၢ်ဝဲဒၣ် လၢတၢ်ဘၣ်ယိၣ်အပူၤန့ၣ်လီၤ. အခီပညီန့ၣ်ဒီးခိးကွၢ်ဝဲ မ့ၢ်ကမၤဝဲဒၣ်ကကလဲၣ်နီၤ. အဝဲအံၤန့ၣ် အမဲရကၤတၢ်ပာ်သးနီၤ, တမ့ၢ်လါသယဲနၢ်လ့ဃ့လၢ ကဘၣ်မၤနၢၤအီၣ်ဃီၣ်ထံကီၢ်လၢအိၣ်ဘူးဒီးအီၤသ့ၣ်တဖၣ် ကဘၣ်အိၣ်လၢတၢ်ပၢတၢ်ပြးဖးလၢ်ဒ်သိးဒီး Russia တမ့ၢ်ဘၣ်နီၤ. အဃိသတးဒီးန့ၣ် အန Cuba ဒီးအမဲရကၤန့ၣ်ဒုး မ့ၢ်တပျံၤလိာ်သးထံၣ် နကွၢ်မုာ်ဧါပှၤတဂၤနီၤ. ယဆိကမိၣ်သးန့ၣ်ဒုး တတးဖိယလဲၣ်, အဝဲန့ၣ်ကဘၣ်ဘျီးတၢ်ဃီ Cuba အကီၢ်န့ၣ်. ဘၣ်ဆၣ်နာ်က့ဒီး အမဲရကၤတမ့ၢ် Russia ဘၣ်နီၤ, အတၢ်သကဲးပဝးတအၢတသီဒ်သိးဒီး Russia ဘၣ်. အဃိသတးတၢ်အၢတၢ်သီသ့ၣ်တဖၣ်န့ၣ် တမၤဝဲဒၣ်ဘၣ်န့ၣ်လီၤ. အဃိသတးဒီးန့ၣ် တၢ်အံၤတၢ်လီၤဆီက့ၤနၤ ထံကီၢ်လၢ အိၣ်ဒီးတၢ်သူၣ်ဒိၣ်သးဖျိးပၢတၢ်လၢ တၢ်ဆူၣ်တၢ်စိးန့ၣ် အတကိးအိၣ်ဒံးက့ၤနၤ, တၢ်တခါန့ၣ် တၢ်ဖးလီၤဆီညါ ပှၤရ့အီၤအိၣ်ဒံးက့ၤ. အဃိသတးဒီးန့ၣ် ဘၣ်ဆၣ်နာ်က့ဒီး ယဆိကမိၣ်သးလၢအမဲရကၤအတၢ်သူၣ်လဲၢ်သးလဲၢ်ဒ်အံၤန့ၣ် လၢကီၢ်မုၢ်နုာ်သ့ၣ်တဖၣ်န့ၣ်ဒီး အါဒၣ်တၢ်တက့ၢ်, ပှၤယူးယီၣ်ပာ်ကဲအီၤဒ်လီၤ. အဃိသတးဒီးအိၣ်ဒီးအတၢ်စိတၢ်ကမီၤဒံးဒၣ်တၢ်ကစီဒီလီၤ. အဝဲအံၤန့ၣ် မ့ၢ်တၢ်ထိၣ်သတြီၤပၠးသုကီၢ်ခံဘ့ၣ်လီၤ. Russia ကီၢ် အိၣ်ဒီးတၢ်သူၣ်ဒိၣ်သးဖျိး, ပှၤအိၣ်လၢအဘူးဒီးအီၤသ့ၣ်တဖၣ် ကဘၣ်အိၣ်လၢအခီၣ်ယီဖးလၢ်, မ့မ့ၢ်လၢအမဲရကၤ ပှၤလၢအိၣ်ဘူးဒီးအီၤဒ်အမ့ၢ် Cuba သ့ၣ်တဖၣ် တမၤဆူၣ်ဝဲဒၣ်ဘၣ်, လၢကဘၣ်အိၣ်လၢယတၢ်ပၢတၢ်ပြးဖးလၢ်လီၤ, တမၤဝဲဒၣ်ဘၣ်. အဃိသတးဒီးန့ၣ် အဝဲန့ၣ်ဒီးမ့ၢ်ဝဲဒၣ် တၢ်ထိၣ်သတြီၤဖျါဝဲဒၣ်ခရၢၣ်ကလာ်န့ၣ်လီၤ. အဝဲန့ၣ်ဒီး အဝဲန့ၣ် ယတၢ်ထိၣ်သတြီၤခါသုကနၣ်ကွၢ်ဘၣ်တဘၣ်ဒီး ယတဲတဘၣ်ဘၣ်, ဘၣ်ဆၣ်န့ၣ်ဒီး မ့မ့ၢ်လၢယဲဒၣ်ယတၢ်ထံၣ်န့ၣ်ဒုး အဟဲသးဒ်န့ၣ်လီၤ. ပကပာ်တ့ၢ်မးလၢအမဲရကၤန့ၣ် မ့ၢ်ပှၤလၢအိၣ်ဒီးတၢ်ဝံသးစူၤ အိၣ်ဒီးတၢ်ဆီၣ်လီၤသးဒ် မ့ၢ်တဲကကန့ၣ်ဒုး ပှၤလၢအကွၢ်အမဲရကၤတမုာ်ဘၣ်သ့ၣ်တဖၣ်ဒုးကနၣ်ဝဲတဘၣ်နၢ်ဘၣ်. ဘၣ်ဆၣ်ဒီးယထိၣ်သတြီၤပၠးသုလံ ယထိၣ်သတြီၤပၠးသုလံ, မ့မ့ၢ်ဘၣ်ဖုး Russia အကီၢ်မ့ၢ်အိၣ်ဘၣ်ဖုးဖဲအမဲရကၤန့ၣ် Cuba မၤထီၣ်သးကအံၤလီၤတံၢ်လီၤ, Russia လဲၤကျဲၤဝဲသွါတပျၢ်ဃီလဲၣ် ယတဲနၤ, တပာ်ကွံာ်ဝဲဒၣ်ဘၣ်, တပာ်ကွံာ်ဝဲဒၣ်ဘၣ်, ကပုာ်ဝဲဒၣ်တပျၢ်ဃီန့ၣ်လီၤ. ဘၣ်လဲၣ်ဒုး အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ထိၣ်သတြီၤလၢကီၢ်ခံဘ့ၣ်အဖီခိၣ်န့ၣ်လီၤ. ဘၣ်ဂ့ၤကမၣ်ဂ့ၤကနၣ်ပၠးကွၢ်တက့ၢ်. တၢ်ဘျုးလီၤ.